အီၤလၢအဂ့ၤ တံၤဖိသကိးဖိဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်ပိာ်ထွဲတခါ ဖဲမနၤယတဲဂုာ်တ့ၢ်သကိးတဘျီလံ လၢ YouTube ပူၤ လၢဘၣ်တၢ်ထံၣ်န့ၢ်ဝဲဒၣ် drone တဘ့ၣ်လီၤတဲာ်ဝဲဒၣ်ဒီးကျိချံတဖျၢၣ်အကစီၣ်န့ၣ်လီၤ. တဂီၤညါအံၤန့ၣ်ဒီး တၢ်ကစီၣ်ကွဲးလီၤဝဲဒၣ်တဘျုးခါညါ ဘၣ်ဃးဒီးတၢ်ဂ့ၢ်တၢ်ကျိၤလၢအကဲထီၣ်သးတၢ်တခါန့ၣ်, ဘၣ်ဆၣ်နာ်က့ဒီးလၢတၢ်ကစီၣ်အါခါအကျါန့ၣ်ဒီး ယဟံးန့ၢ်ဝဲဒၣ်လၢ Matichon Online ယကွၢ်ကွဲးဝဲမၤသးတၢ် ဘၣ်ဂီၢ်တစဲးဖိ, အတၢ်ကစီၣ်ခိၣ်တီန့ၣ် Matichon Online ကွဲးဝဲဒၣ် แม่สอดระทึก โดรนพลีชีพไม่ทราบฝ่าย บินล้ำตกบ้านราษฎรไทย เจ้าหน้าที่รุดตรวจสอบ အဝဲန့ၣ်မ့ၢ်တၢ်ကစီၣ်ခိၣ်တီ တဲဝဲဒၣ်လၢ ဝ့ၢ်မဲၣ်စီး တၢ်ကဲထီၣ်ဝဲဒၣ်အသးလၢ drone တူၢ်သံတဘ့ၣ်ဟဲလီၤတဲာ်ဝဲဒၣ်လၢယိၤအသဝီ, အဃိန့ၣ်ဒီး တဲဝဲပှၤဘၣ်မူဘၣ်ဒါလၢသုးတကပၤ ဘၣ်လဲၤကွၢ်ဝဲဒၣ်တၢ်ကဲထီၣ်သးအလီၢ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 16 2 2026 ဖဲဂီၤခီ 8 နၣ်ရံၣ် 13 ပနံးန့ၣ်လီၤ. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ် ပှၤမၤတၢ်ကစီၣ်ပာ်ဖျါထီၣ်ဝဲဒၣ်လၢတၢ်အကီၢ်ရ့ၣ် အဟီၣ်ကဝီၤပူၤ ဖဲတၢ်တဂီၤညါအံၤ တဲဝဲဒၣ်လၢ ယိၤသုး เฉพาะกิจราชธรรมนูญ လၢအဝဲကွၢ်ထွဲဝဲဒၣ်ထံဆၢကီၢ်ဆၢဖဲအံၤ ပၣ်ဃုာ်စ့ၢ်ကီးဒီးပၢပြး ပၣ်ဃုာ်ဒီးယိၤတီဆှီဒီ နီၣ်ဂံၢ် 3 46 အသုဝဲသ့ၣ်တဖၣ်လဲၤကွၢ်ဝဲဒၣ် drone တူၢ်သံလီၤတဲာ်တဘ့ၣ် အနီၢ်ကီၢ်န့ၣ် အကဲထီၣ်သးလၢမဟါတနံၤလံ drone တူၢ်သံလီၤတဲာ်တဘ့ၣ်ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဒီးကျိချံတဖျၢၣ် လၢဘၣ်တၢ်တ့ဝဲဒၣ်လၢ ပၢလိအဘျုး တဲဝဲအလဲၢ်န့ၣ် ကအိၣ်ဝဲဒၣ် 60 မမ အကျိချံတဖျၢၣ်တဲဝဲ ဘၣ်ဆၣ်နာ်က့ဒီး ကျိချံတဖျၢၣ်န့ၣ်ဒီး တပိၢ်ထီၣ်ဒံးဘၣ် လီၤတဲာ်ဝဲဒၣ်လၢယိၤအဒၢး ပှၤဟံၣ်ကရၢတဖျၢၣ်အပူၤ ပှၤဟံၣ်ကစၢ်န့ၣ် ကိးဝဲဒၣ်မံၤလၢ နၢယၤနံၤ အဝဲ အဟံၣ်နီၣ်ဂံၢ် 58 หมู่ที่ 1 บ้านมหาวัน ตำบลมหาวัน အနီၢ်ကီၢ်န့ၣ် บ้านแม่กนเกน န့ၣ် ตำบลมหาวัน อำเภอแม่สอด จังหวัดตาก တဲဝဲဒၣ် လဲၤကွၢ်ဝဲဒၣ်ဖဲန့ၣ်န့ၣ်ဒီး ထံၣ်ဘၣ်ဝဲဒၣ် drone လီၤတဲာ်တဘ့ၣ်ကဲဃဲ လၢအဟံၣ်ကရၢပူၤ တဲဝဲဒၣ် ဒီးတဲဝဲဒၣ်လၢ คาดว่าอาจจะข้ามเข้ามาและตกในพื้นที่ดังกล่าวแล้วหลายวัน ဘၣ်တၢ်တယာ်ဝဲဒၣ်လၢ drone အံၤန့ၣ် ကလီၤတဲာ်ဝဲဒၣ်တဘျုးသီလံ ဘၣ်ဆၣ်သနာ်က့ဒီးန့ၣ်ဒီး ပှၤတထံၣ်ဝဲဒၣ်ဒံးဘၣ် ဝံၤဘျီန့ၣ် တဲဝဲ จากการสันนิษฐานเบื้องต้น คาดว่าโดรนลำดังกล่าว เป็นของกองกำลังแห่งสหภาพแห่งชาติกะเหรี่ยง KNU တဲဝဲဒၣ်လၢ drone တခါအံၤန့ၣ်ဒီး ယိၤသုးမး တယာ်ဝဲဒၣ်လၢ ဘၣ်တဘၣ် ကမ့ၢ်ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ်အတၢ် กองพันที่ 28 กองพลน้อยที่ 6 သုးရ့ၣ် 28 သုးက့ 6 အတၢ်တဲဝဲဒၣ် မ့တမ့ၢ်ဘၣ်ဃီန့ၣ်ဒီး ကမ့ၢ် PDF အတၢ်တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒီး မ့ၢ်ပှၤလၢအထီဒါပယီၤသုးလၢလီၢ်ကဝီၤဖဲန့ၣ် လၢဆၢကတီၢ်နၣ်ရံၣ်ခဲခါအံၤန့ၣ်လီၤ. တဲဝဲအသုဝဲဒုးလီၤဝဲဒၣ်လိာ်သးဒီး ပယီၤသုးနီၣ်ဂံၢ် 22 လၢတၢ်လီၢ်သဝီန့ၣ် လၢမ့ၢ်လၢပၢ် လၢဖလူ ဝံၤဘျီန့ၣ်ဒီး ဖလူ ဖးဒိၣ်ဖလူဖိ လၢရၤမတံကညီကီၢ်တကပၤ လၢအအိၣ်တခီတဝၢ်ဝဲဒၣ်ဒီး ตำบลมหาวัน န့ၣ်လီၤ. ဝံၤဘျီန့ၣ်ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲပာ်ဖျါထီၣ်ဝဲဒၣ် drone အတၢ်လီၤတဲာ်တဘျီညါအံၤန့ၣ် ဘၣ်တဘၣ်မး တဲဝဲဒၣ်တယာ်ဝဲဒၣ်လၢ drone န့ၣ် control ဝဲဒၣ်တန့ၢ်ဘၣ်. အဃိန့ၣ်ဒီး အတၢ်ဟဲလီၤတဲာ်ဝဲဒၣ်လၢယိၤကီၢ်တကပၤ ဒီးတယာ်ဝဲဒၣ်လၢတဲဝဲ drone ဝဲအံၤန့ၣ် ကဘၣ်တိဒီးပယီၤအ anti drone အဃိသတးဒီးန့ၣ်ဒီး ခီဖျိလၢအဝဲဘၣ်ဝဲဒၣ်ဒီး anti drone အဃိန့ၣ် drone န့ၣ် မၤတၢ်တဘၣ်ဘျီးတဘၣ်ဒါလၢၤဘၣ် ဒီးကယူၤဝဲဒၣ်ဒ့ခံဒီးဃီဒီး ကဟဲလီၤတဲာ်ဝဲဒၣ်လၢယိၤကီၢ်တကပၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ สำหรับสถานการณ์การสู้รบในพื้นที่ดังกล่าว ทหารเมียนมาพยายามเข้ายึดที่มั่นของกองกำลังกะเหรี่ยงในพื้นที่บ้านเมลาปัง และหมู่บ้านใกล้เคียง တဲဝဲတၢ်ဟူးတၢ်ဂဲၤ လၢဆၢကတီၢ်နၣ်ရံၣ်ခါအံၤ လၢဟီၣ်ကဝီၤဖဲန့ၣ်န့ၣ်ဒီး ပယီၤသုးသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ် တပှၢ်ပှၢ်လီၤ လၢကမၤန့ၢ်ကွံာ်ဝဲဒၣ် ကညီအတၢ်လီၢ် လၢအအိၣ်ဝဲဒၣ်လၢမ့ၢ်လၢပၢ် ဒီးဟီၣ်ကဝီၤဘူးဘူးဖဲန့ၣ် တမံၤဂ့ၤတလါဂ့ၤ တဲဝဲဒၣ်ပယီၤ ဟဲဟူးဂဲၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ် 3 လါလံ, 3 လါလံ. ဘၣ်ဆၣ်နာ်က့ဒီး မၤန့ၢ်တၢ်လီၢ်သ့ၣ်တဖၣ်တန့ၢ်ဒံးဘၣ်. ဝံၤဘျီန့ၣ် တဲဝဲဒၣ် และมีรายงานว่าสูญเสียกำลังพลจำนวนมาก တၢ်ကစီၣ်န့ၣ်ဒီး ပာ်ဖျါဝဲဒၣ်လၢအကတၢၢ်န့ၣ် တဲဝဲဒၣ်ပယီၤသုးတကပၤသနာ်က့ ဘၣ်သဂၢၢ်ဒီးတၢ်သံတၢ်ဘၣ်ဒိဘၣ်ထံးအါမးန့ၣ်လီၤ. အဝဲန့ၣ်ယိၤတၢ်ကစီၣ်ကွဲးပာ်ဖျါထီၣ်ဝဲဒၣ်ကကန့ၣ်, မ့မ့ၢ်ကကန့ၣ်န့ၣ်ဒုး drone တဘ့ၣ်အံၤဒုး တမ့ၢ်လၢ ပပှၤ control ဝဲဒၣ်တဘၣ်တပိၤဒီး ကၠီၤကျံကၠီၤကျီၤဟဲလီၤတဲာ်လၢယိၤကီၢ်ဒုးတမ့ၢ်ဘၣ်. အတၢ်န့ၣ်ဒီး တဲဝဲတိၢ်လိာ်သးဒီး anti drone အဃိန့ၣ်ဒီး အ drone န့ၣ် မၤတၢ်တဘၣ်ဘျီးတဘၣ်ဒါလၢၤဘၣ်, ယူၤဝဲဒၣ်ဒ့ခံဒီၣ်ဃီဒီး န control တန့ၢ်လၢၤဘၣ်အဃိဒီး ကွၢ်ဖဲကလီၤတဲာ်ဝဲဒၣ်န့ၣ် နမၤတဘၣ်ဘၣ်တၢ်တခါန့ၣ် အဝဲန့ၣ်ဒီး လၢယိၤအတၢ်ကစီၣ်န့ၣ်ဒီး ကွဲးဖျါဝဲဒၣ်ကကန့ၣ်, မ့မ့ၢ်ကကန့ၣ်န့ၣ်ဒုး နကဟံးပှၤကညီတၢ်ကမၣ်တသ့ကံဘၣ်. ဘၣ်မနုၤအဃိသတးလဲၣ် ယဆိကမိၣ်ပှၤဒုးလိာ်သးတၢ်နံၣ်လါဆံလါလၢကယၤ အဝဲလၢထံကျိကၢၢ်နံၤအံၤ လီၤဆီဒၣ်တၢ်ဆၢကတီၢ်ဖဲတၢ် 2 နံၣ် 3 နံၣ်အတီၢ်ပူၤ စးထီၣ်လၢတၢ်သူဝဲဒၣ် drone န့ၣ်ဒုး ပတထံၣ်လၢပှၤကညီအ drone ဟဲလီၤတဲာ် ဒီးကျိချံကကန့ၣ်နီတခီၣ်ဘၣ်စ့ၢ်ကီး. အဃိန့ၣ်ဒီး မ့တမ့ၢ်လၢတၢ်ချုးခံနီၢ်သးဘၣ်ဒံးန့ၣ်ဒုး ယဆိကမိၣ်သးပှၤကညီ တပျဲလီၤတဲာ်အ drone လၢယိၤကီၢ်တကပၤဘၣ်ယဲၢ် အဃိသတးဒီးန့ၣ်ဒီး အဝဲန့ၣ်ယိၤသုးတကပၤမး တယာ်ဝဲဒၣ်လၢကမ့ၢ် KNU ဒီး PDF အတၢ်န့ၣ်လီၤ. တဲဝဲဒၣ်ကကန့ၣ်. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ပိာ်ထွဲ ဒုးသ့ၣ်ညါဂ့ၤတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.